ကိးဂၤဒဲး ဒီးတဘၣ်လံဧါ, တၢ်စံးဆၢတဲာ်ကိးဂၤဒဲးဒီး တၢ်အံၤ တၢ်ပာ်စီဆှံလၢတၢ်အဂီၢ်န့ၣ် တၢ်ဃ့ဘါထုကဖၣ်တၢ်လၢပသရၣ်ဆါန့ၣ်လီၤ. ဒီးန့ၣ် 2 ကရံၣ်သူး 5:17, မၤသးဒ်န့ၣ်ဒီး ပှၤတဂၤဂၤမ့ၢ်အိၣ်လၢခရံာ်အပူၤဒီး မ့ၢ်အမ့ၢ်တၢ်သံအသီ, တၢ်လီၢ်လံၤတဖၣ်ပူၤကွံာ်ဝဲ, ကီကီတၢ်ခဲလၢာ်ကဲလၢာ်သီလံ. ကစၢ်ယွၤဧၢ, တၢ်ဘျုးလီၤ. ပစံးဘျုးက့ၤနၤလၢနမ့ၢ်ကစၢ်လၢအဲၣ်ပှၤလၢတၢ်အဲၣ်အထူအယိာ်, ဒီးနမိၢ်ပှၤလၢတၢ်ဘျုးတၢ်ဖှိၣ် လၢပကမူဒီးမၤလၤကပီၤဘၣ်နၤ, လၢပကမူဒီးမၤဘၣ်ဒံးတၢ်ဖံးတၢ်မၤ, လၢပကမူဒီးလဲၤက့ၤဖံးမၤ, ပစံးဘျုးက့ၤနၤတၢ်ဘျုး, မ်နမံၤန့ၣ်ကဘၣ်တၢ်စံးထီၣ်ပတြၢၤအီၤ လီၤစိၤလီၤရၤန့ၣ်တက့ၢ်. ပၢ်ယွၤဧၢ, ပချုးန့ၢ်ကဒီးနံၣ်ဆဲးဆၢ အသီတနံၣ် လၢပကဘၣ်လဲၤကဒီးခါဆူညါလီၤ. ဒ်လၢအပူၤကွံာ်လၢ 2024 ပအိၣ်ဒီးနံၣ်ဆဲးဆၢ တချုးလၢပလဲၤဆူညါဒံးဘၣ်န့ၣ် ပအိၣ်ဒီးတၢ်ဘါဒ်အံၤအသိးလီၤ. ပဃ့နၤဒီးပကွဲမုာ်နၤအသိး, စးထီၣ်လၢ January တုၤလီၤလၢလါ December 2024 ဒီးတနံၣ်ညါအတၢ်လဲၤအတီၢ်ပူၤ, လဲၤခီဖျိဘၣ်ပဝဲ, မ့မ့ၢ်ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲတၢ်ဆူးတၢ်ဆါ ဒ်လဲၣ်ဒ်လဲၣ်သနာ်က့ဒီး, နစုတဖုလၢပဂီၢ်ဘၣ်, မ့မ့ၢ်တခီနအိၣ်ဒီးပှၤနလဲၤဒီးပှၤ, ပစံးဘျုးက့ၤနၤဒိၣ်နီၢ်မးန့ၣ်လီၤ. ဒီးပၢ်ကစၢ်ယွၤဧၢ, 2025 လါ January ကတီၢ်တနၣ်ရံၣ်အံၤ, ပချုးန့ၢ်ကဒီးနံၣ်သီလါသီလၢပကဘၣ်လဲၤကဒီးလီၤ. နံၣ်အသီလါအသီ လၢပကဘၣ်လဲၤဝဲန့ၣ်, ပတလဲၤခီဖျိဘၣ်ဒံးနီတဂၤဘၣ်. အဃိသတးဒီးတၢ်အဆိကတၢၢ်န့ၣ်မ့ၢ်ပတၢ်ကွဲကစၢ်ယွၤ လၢကလဲၤတၢ်ဒီးပှၤန့ၣ်လီၤ. တနံၤညါအံၤ, ပတၢ်အိၣ်ဖှိၣ်ခိၣ်နၢ်သူၣ်က့သးပှၢ်, တၢ်အိၣ်ဖှိၣ်သရၣ်သမါ, တၢ်အိၣ်ဖှိၣ်ဖိလံၤဖိဃီဖိကိးဒံနီၢ်ဂၤဒဲး, ပဝဲဒၣ်ကိးဒံနီၢ်ဂၤဒဲးလၢနံၣ်သီလါသီ, ပအိၣ်ဒီးတၢ်သးတဖျၢၣ်ဃီ, ပဆၢထၢၣ်, ပဃ့ကစၢ်ယွၤ လၢကစၢ်ယွၤကပျဲလီၤသးမုၢ်စီဆှံမၤတၢ်လၢပပူၤ, မၤကဆှဲကဆှီထီၣ်က့ၤပသူၣ်ပသး, မၤကဆှဲကဆှီထီၣ်က့ၤပတၢ်ဆိကမိၣ်ဆိကမး, မၤကဆှဲကဆှီထီၣ်က့ၤပတၢ်ဖံးတၢ်မၤ, မၤကဆှဲကဆှီထီၣ်က့ၤပတၢ်ကူၣ်ထီၣ်ဖးလီၤ ခဲလၢာ်ခဲဆ့, ကျဲလၢပကဘၣ်လဲၤခါဆူညါန့ၣ်, ပကပှဲၤဒီးသးမုၢ်စီဆှံ တၢ်လီၢ်လံၤလၢပလဲၤခီဖျိတ့ၢ်သ့ၣ်န့ၣ် ပကဘၣ်တၢ်မုာ်ခဲလၢာ်ခဲဆ့, မ့မ့ၢ်တခီတၢ်အိၣ်မူလၢအသီ, ပကလဲၤခီဖျိဒီးလၢအသီ, လၢယွၤလၤကပီၤန့ၣ် ပၢ်ယွၤဧၢ, မၤစၢၤပှၤန့ၣ်တက့ၢ်. ဒီးဒိးန့ၢ်အါန့ၢ် ပတၢ်အိၣ်ဖှိၣ် ပှၤမၤသကိးတၢ်ကိးဒံနီၢ်ဒဲးလၢနံၣ်သီလါသီ, ကစၢ်ယွၤကအိၣ်ဒီးပှၤ, ကစၢ်ယွၤကပျဲလီၤသးစီဆှံမၤတၢ်လၢပပူၤ, ပကမၤသကိးတၢ်လၢတၢ်အဲၣ်တၢ်ကွံဒီးလၢတၢ်ဃူတၢ်ဖိး, ဒီးဒ်န့ၣ်အသိး ပတၢ်အိၣ်ဖှိၣ်ဖိဟံၣ်ဖိဃီဖိကိးဒူၣ်ဖိထၢဒဲးစ့ၢ်ကီး လၢနံၣ်သီလါသီဝဲန့ၣ် ကမ့ၢ်ပှၤကိးဒူၣ်လၢအိၣ်မူဒီးပှၤဒိးမၤလၤကပီၤကစၢ်ယွၤ အါထီၣ်အါထီၣ်လၢ အဝဲသ့ၣ်တဖၣ်တၢ်အိၣ်မူပူၤ, သုမ့ၢ်ပှၤသ့ၣ်တဖၣ်လၢနာ်လီၤဂ့ၤဘၣ်ဒီးလဲၤတၢ်တဂ့ၤ, မ့မ့ၢ်တခီသုမ့ၢ်ပှၤသ့ၣ်တဖၣ်လၢမူဒီးပှၤဒိးမၤလၤကပီၤကစၢ်ယွၤန့ၣ်တက့ၢ်. ဒီးဒိးန့ၢ်အါန့ၢ်ကစၢ်ယွၤဧၢ, ပမုၢ်နံၤမုၢ်သီ လၢပကဘၣ်လဲၤခီဖျိကဒီးခါဆူညါ တၢ်ကမၤအသးဒီးပှၤဒ်လဲၣ်ပတသ့ၣ်ညါဘၣ်. မ့မ့ၢ်တခီ ပဃ့ကညးနၤလၢ နကပျဲလီၤသးမုၢ်စီဆှံမၤတၢ်လၢပပူၤ, ပကလဲၤခီဖျိဒီးမၤနၢၤက့ၤတၢ်ကီတၢ်ခဲခဲလၢာ်လၢယွၤအစိကမီၤန့ၣ် မၤစၢၤပှၤစ့ၢ်ကီးန့ၣ်တက့ၢ်. ပဒွးလီၤက့ၤ တၢ်အိၣ်ဖှိၣ် ပှၤမၤသကိးတၢ် ပတၢ်အိၣ်ဖှိၣ်ဖိ ဒိးစံးဘျုးတၢ်ကိးဒံနီၢ်ဒဲး ပနီၢ်ခိပနီၢ်သး ပဆၢကတီၢ်ခဲလၢာ်လၢအအိၣ်လီၤတဲာ်လၢယွၤအစုပူၤလီၤ. သူၣ်ဘီၣ်ဘှီဘၣ်တံၤတၢ်ဘၣ်ကစၢ်ယွၤအသးတက့ၢ်. ပဃ့ဒီးပစံးဘျုးနၤ ခီဖျိခရံာ်စၢ်မံၤလၤတၢ်အဲၣ်ပၢ်ယွၤဧၢ,